ဟါလၢအဂ့ၤ, နံၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဝဲၢ်ကိးဂၤဒဲးနီၤ, ထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤန့ၣ် လါ July 25 သီ, 2022 ဒီပုၢ်ဝဲၢ်, တနံၤညါန့ၣ်အသိးလီၤနီၤ ပကဟဲ update လိာ်သးတၢ်ကစီၣ် ထံကီၢ်တၢ်ကစီၣ်တနံၤညါအံၤန့ၣ်လီၤ. ဒီး original တၢ်ကစီၣ်အ link သ့ၣ်တဖၣ်န့ၣ်နီၤ ယပာ်ဝဲဒၣ်ညီနုၢ်လၢတၢ်ဂီၤမူ description အဖီလာ်ဖဲန့ၣ် မ့မ့ၢ်လၢ Facebook page အန့ၣ် ယတ share ဝဲဒၣ်အ link ဘၣ်နီၤ သုမ့ၢ်အဲၣ်ဒိးလဲၤကွၢ်လဲၤကွၢ်ဝဲဒၣ်သ့န့ၣ်လီၤ. အိၣ်ဝဲဒၣ်လၢယိၤကျိာ်, ဒီးအဝဲဒၣ် တၢ်ဂီၤမူအကဒါသ့ၣ်တဖၣ်ဒီး ပကျိာ်နီၤ ပက share နီၤသးဒ်ညီနုၢ်အသိးန့ၣ်လီၤနီၤ. ဒီး ခီမုၢ် comment သ့ၣ်မနုၤသ့ၣ်မ့ၢ်အိၣ်ဒီး ပကဟဲတဲနီၤသးလၢလီၢ်ခံကတၢၢ်ဒီး ပကဟဲဖးသကိးန့ၣ်လီၤ. မ့ၢ်တအိၣ်ဘၣ်နာ်က့ တဘၣ်တၢ်နီတမံၤဘၣ်. အဝဲဒၣ်ပကလဲၤကွၢ်ဝဲဒၣ်တၢ်ဂီၤမူဖဲတကဲနီၤ ဒီပုၢ်ဝဲၢ်နီၤ, တၢ်ဒုးတၢ်ဂ့ၢ်ပိာ်ထွဲ အဝဲဒၣ်ဖဲအံၤ သုကထံၣ်ဝဲဒၣ်ကဘီတဘ့ၣ်အံၤနီၤ, လဲၤတၢ်လၢပီၣ်လဲၣ်သူ ပှၤမၤဝဲဒၣ် animation မ့ၢ်နီၤ, အကဲဝဲဒၣ် Russia ကဘီယူၤ, sorry, အကဘီထံခးဒၣ်လၢပီၣ်လဲၣ်သူတခီပၤနီၤ. တနံၤညါန့ၣ် တၢ်ကစီၣ်ပာ်ဖျါဝဲဒၣ်လၢ Russia ခးဃီၤဝဲဒၣ်နီၤ ကျိဖးဒိၣ်လွံၢ်ဖျၢၣ်ဆူ ဟဲဝဲဒၣ်လၢပီၣ်လဲၣ်သူချံကဘီ ဒီးလီၤတဲာ်ဝဲဒၣ်လၢပီၣ်လဲၣ်သူ အချံသန့လၢပကိးဝဲဒၣ် Odesa လၢအဘူးဝဲဒၣ်လၢတၢ်တီဆှၢဝဲဒၣ် တၢ်အိးထီၣ်ဝဲဒၣ်ကျဲလၢ တၢ်တီဝဲဒၣ်တၢ်ချံတၢ်သၣ် export ခဲခဲခါအံၤမ့ၢ်နီၤ. လၢမဟါကၢန့ၣ် အဝဲသ့ၣ်တဲညီလီၤသးလဲၤလိၤလီၤနီၤ. မ့ၢ် Russia ခးဃီၤကျိဖးဒိၣ်ချံလၢအဝဲ Odesa ချံသန့ ပှၤတီထီၣ်တီလီၤတၢ်အလီၢ် ဖဲန့ၣ်အီၤဒုး ဖဲန့ၣ်ဆၢကတီၢ်အီၤဒုးန့ၣ် အဝဲဒၣ် Russia တဲဝဲတမ့ၢ်သးဘၣ်ဒီး Ukraine တဲ, sorry, ဘျီ Turkey န့ၣ် တဲဝဲတမ့ၢ် Russia ဘၣ်, မၤလဲၤမၤက့ၤတနံၤညါလီၤ ဖျါထီၣ်မးန့ၣ် ဖျါထီၣ်ဝဲဒၣ်န့ၣ် ကဲဝဲဒၣ်လၢ Russia ခးဝဲဒၣ်လီၤနီၤ. ပှၤကမၤမ့ၢ် Russia လီၤသ့နီၤ ပှၤဂၤကအိၣ်အပှၤခးလီၤပှၤသးအိၣ်ပှၤခံဖုန့ၣ်နီၤ. Ukraine ဒီးအကစၢ်ချံသန့ဒီးအကစၢ်ခးဝဲစ့ၢ်ပျၢ်လီၤနီၤ. ဒီးအဝဲဒၣ်ဖဲန့ၣ်ဒီးခးဃီၤဝဲဒၣ်လွံၢ်ဖျၢၣ်န့ၣ်နီၤ ကျိဖးဒိၣ်လွံၢ်ဖျၢၣ်န့ၣ် ဟဲဝဲဒၣ်လၢ ပီၣ်လဲၣ်သူလၢချံပၤဒ်သိးအပျးဝဲဒၣ်မိၢ်သိးန့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ အဝဲဒၣ် Ukraine ခးပိၢ်ဖးဆိဝဲဒၣ်န့ၢ်ခံဖျၢၣ် အတၢ်လီၤတဲာ်ဝဲဒၣ်ခံဖျၢၣ် ဘၣ်ဆၣ်သနာ်က့ အဝဲခံဖျၢၣ်န့ၣ်ခးဝဲတချုးဘၣ် ဒီးအတၢ်လဲၤလီၤတဲာ်ဘၣ်ဟးဂီၤဝဲဒၣ်အချံနီၤ. အချံတခါန့ၣ် အကိးဝဲဒၣ်လၢ Sentra class နီၤ, ချံလၢအဝဲဒၣ် ချံကဘီဖိ, တမ့ၢ်ကဘီဖးဒိၣ်ဘၣ်, အကဲချံကဘီဖိဟးလူၤခးဒၣ်လၢပီၣ်လဲၣ်ကျါ ပီၣ်လဲၣ်ပူၤတရၢန့ၣ်မ့ၢ် လၢအလၢညါအကဲဝဲဒၣ် အကိးဝဲဒၣ် Sentra class န့ၣ် အကဲဝဲဒၣ်အမဲရကၤ ဆှၢန့ၢ်အီၤနီၤ, ချံကဘီလၢဟးလူၤခးဒၣ်လၢပီၣ်လဲၣ်ပူၤဖိတရၢန့ၣ်နီၤ. ဟးဂီၤဝဲဒၣ်ခံဘ့ၣ်ဒီးအဝဲခံဖျၢၣ်န့ၣ် အဝဲခံဘ့ၣ် အဝဲတဖျၢၣ် အဝဲဟးဂီၤဝဲဒၣ်ဖဲန့ၣ်မ့ၢ်နီၤ, အဝဲတဖျၢၣ်လီၤတဲာ်ဝဲဒၣ်ဘၣ်ဝဲဒၣ်ချံကဘီ အဝဲတဖျၢၣ်န့ၣ်လီၤတဲာ်ဘၣ်ဝဲဒၣ်လၢကၢၢ်ခိၣ်လၢအကဲဒၣ်ပှၤပာ်တၢ်ဖိတၢ်လံၤအလီၢ် ဒီးအဝဲဒၣ်မ့ၢ်တဲအီၤဒ်န့ၣ် တၢ်လီၢ်လၢအခးဝဲဒၣ် Russia ခးဝဲဒၣ် အဝဲ Odesa ပီၣ်လဲၣ်ကၢၢ်ခိၣ်ခဲန့ၣ်နီၤ တဲဝဲဒၣ်ဒ်အံၤ, တဲဝဲဒၣ် သးခးတၢ်န့ၣ် တဲဝဲဒၣ် အကဲဝဲဒၣ်သုးတၢ်လီၢ်လီၤ တဲဝဲဒၣ်, အတမ့ၢ်ဝဲဒၣ်လၢတၢ်လီၢ်လၢပှၤဆှၢလဲၤဆှၢက့ၤတၢ်အီၣ်တၢ်အီကျဲတမ့ၢ်ဘၣ်, ဒီးအမ့ၢ်ဒီးအမ့ၢ်ကစီဒီ နာ်က့န့ၣ်နီၤ တၢ်ဒွးဝဲဒၣ်လၢတၢ်လီၢ်လၢအဝဲခးဃီၤကျိဖးဒိၣ်ဒီး တၢ်လီၢ်လၢပှၤဆှၢဝဲဒၣ်တၢ်ချံတၢ်သၣ်အလီၢ်န့ၣ် အိၣ်ဝဲဒၣ်အစီၤစုၤ 1 ကံလိလီၤ. ဒီး 1 ကံလိန့ၣ်မ့ၢ်တဲတယံာ်ပသ့ဘၣ်နီၤ အတကြၢးခးဘၣ်အနီၢ်ကီၢ်န့ၣ်နီၤ, မ့မ့ၢ်လၢပဆိကမိၣ်မ့ၢ်နီၤ အဝဲဒၣ် နဆဲးလီၤမံၤဆဲးလီၤသၣ် နအၢၣ်လီၤအီလီၤသးလၢနတခးတၢ်ဘၣ်ဒီး ဖဲန့ၣ် နမၤအံၤန့ၣ် ပှၤတီတရၢနာ်က့ဒီး ပှၤနီၣ်လုၢ်နီၣ်ကျိၤချံလိာ်ဒီးပျံၤတၢ်က့ၤနီၤ, မ့ၢ်ကျိချံယါဒၣ်ဒ်သိးပတဲလီၤဒၣ်အယူၤအမဲာ်ချံနၤဒ်တအိၣ်ဘၣ် အကလဲၤဘၣ်မတၤမတၤ ပှၤတသ့ၣ်ညါဘၣ်မ့ၢ်ညါ တဘျီတခီၣ် Russia နာ်က့ အဝဲခးခးနးစူၤတၢ်လီၤ အဆ့ၣ်တပူၤဝဲဒၣ်လဲၤတပူၤအိၣ်က့ၤအဃိန့ၣ် အဝဲတစ့က့ၤဘၣ်မ့ၢ်နီၤ မ့ၢ်တဲန့ၣ် အဃိန့ၣ် တၢ်လဲၤတၢ်က့ၤလၢပှၤဆှၢတၢ်တဘျီနာ်က့န့ၣ် ဘၣ်ပျံၤဘၣ်ဖုးတၢ်က့ၤနီၤ အဃိန့ၣ်ဒီး မ့ၢ်ကျိချံကလီၤတဲာ်ဘၣ်ဖုးဆံးဆံး အနီၢ်ကီၢ်န့ၣ် အကံလိ 5 ကံလိ 6 ကံလိ အတကြၢးခးဘၣ်မ့ၢ်နီၤ ဘၣ်ဆၣ်သနာ်က့န့ၣ် သုသ့ၣ်ညါလီၤနီၤ အဝဲဒၣ် Russia နီၤ Putin အပျဲၢ်တရၢန့ၣ် အတၢ်ပာ်သးန့ၣ် တဲဝဲဒၣ်ပတလဲၤခးဝဲဒၣ်ပှၤဆှၢတၢ်လီၢ်ဘၣ်နီၤ ပခးဝဲဒၣ်လၢသုးတၢ်လီၢ်ဒီးအမ့ၢ်ဒၣ်ဟီ သုးတၢ်လီၢ် နာ်က့ဒီး အဝဲဒၣ် 1 ကံလိတမ့ၢ်ယံၤဘၣ်ဒ်သိးန့ၣ်ဒီး အဝဲတဲဝဲဒၣ်ပတၢ်ပညိၣ်န့ၣ် ပတၢ်ဒုးဒီး ပကခးဂီၤဝဲဒၣ် Russia အတၢ်စုတၢ်ကဝဲၤအလီၢ်ဒီးအချံ သုးချံတရၢန့ၣ်လီၤမ့ၢ်နီၤ တဲဝဲကဲန့ၣ်ကဒီးန့ၣ် မ့မ့ၢ်ပှၤကညီလၢကတဲပှၤတမံၤ ဒီးမ့မ့ၢ်လၢကစၢ်တဲကဒီးဝဲကဲန့ၣ်နီၤနီၤ အဃိန့ၣ်ဒီး ကနၣ်ဒီး ပှၤတဲဆၢကီးတသ့စ့ၢ်ကီးဘၣ်လီၤနီၤ တဲဝဲဒၣ်လၢတမ့ၢ်လဲၤသးလဲၤခးဝဲဒၣ်ပှၤဆှၢတၢ်ချံတၢ်သၣ်လီၢ်ဘၣ်နီၤ သးခးဝဲဒၣ်လၢ Ukraine သုးတၢ်လီၢ် အဝဲချံသုးတၢ်လီၢ်န့ၣ်လီၤနီၤ ဒီးဖဲန့ၣ်ဒီး အဝဲဒၣ်တၢ်ခးလိာ်သးကဲထီၣ် ဘၣ်ဆၣ်သနာ်က့လၢ Odesa တၢ်လီၢ်လၢပှၤဝံစိာ်တီဆှၢတၢ်ကျဲဘၣ်ဆၣ်သနာ်က့န့ၣ်နီၤ မ့ၢ် Ukraine ဒုးတဲဝဲသးတပတုာ်ဝဲဒၣ်လၢသးကဘၣ်ဆှၢဟးထီၣ်ဝဲဒၣ်တၢ်ချံတၢ်သၣ်ဘၣ် ဘၣ်လၢပီၣ်လဲၣ်ကၢၢ်ခိၣ် Odesa ဖဲန့ၣ်ဟီဒီး အဝဲတၢ်ချံအိၣ်ကတၢၢ်ထီၣ်သးဒီဒူၣ်ဒ်သိးပတဲမဟါန့ၣ်နီၤ အ ton အတၢ်လၢအကကွဲၢ်တဖၣ်အကကွဲၢ်န့ၣ်နီၤ အိၣ်တၢ်အဃိန့ၣ် သးကဘၣ်ဆှၢ သးကဘၣ်ဆှၢလီၤနီၤ ကဆှၢဝဲဒၣ်လီၤ ဆှၢဝဲဒၣ်ဒ်အညီနုၢ်အသိးန့ၣ်လီၤနီၤ အဃိန့ၣ် တၢ်လဲၤတၢ်ကျဲ တၢ်ဆှၢဝဲဒၣ်တၢ်အီၣ်တၢ်အီန့ၣ် တလဲၤသးလၢအဂ့ၢ်အကျိၤဒ်သိးလၢအပူၤကွံာ်အသိးဘၣ်နီၤ ကဘၣ်ဟးဆှဲးဝဲဒၣ်မ့ၣ်ပိၢ်ဖဲန့ၣ်နီၤ ကဘၣ်ပျံၤဝဲဒၣ်ကျိဖးဒိၣ်လီၤတဲာ်ဖဲန့ၣ် အဝဲသ့ၣ်ကဘၣ်လဲၤဝဲဒၣ်လၢအကစၢ်ကျဲအကစၢ် line ဒၣ်ဝဲလီၤနီၤ ဒီးတဘျီတဆှီဘၣ်ဆၣ်သနာ်က့ဒီး သးကဘၣ်ဆှၢန့ၣ် ကဘၣ်ဆှၢလီၤနီၤ Ukraine န့ၣ် ကဘၣ်ဆှၢဝဲဒၣ် ဆှၢဝဲဒၣ်န့ၣ်လီၤနီၤ ပျံၤတၢ်နာ်က့မၤတဘၣ်ဘၣ် ဘၣ်ဆှၢလီၤနီၤ ဒီးချံလၢအဟဲတီန့ၢ်တၢ်သ့ၣ်တဖၣ်နာ်က့န့ၣ် ပျံၤတၢ်ဖုးတၢ် ဘၣ်ဆၣ်သနာ်က့ဒီး မၤတဘၣ်ဘၣ် နတၢ်အီၣ်လိၣ်န့ၣ်ဘၣ်ဟဲလီၤနီၤ. ဒီးဖဲဖဲန့ၣ်ဒီးလၢမဟါကအု Iran ဒီးအဝဲဒၣ် Russia သ့ၣ်တၢ်ထံၣ်လိာ်သးအိၣ်သကိးဒီး Turkey ကီၢ်ခိၣ်သ့ၣ်မနုၤသ့ၣ် အၢၣ်လီၤလိာ်သးလၢကအီထီၣ်ဝဲဒၣ်ကျဲဘၣ်ဃးလၢပီၣ်လဲၣ်သူတၢ်ကဆှၢတၢ်အီၣ်တၢ်အီသ့ၣ်တဖၣ်ယါနီၤ. အန့ၣ်ဒီးအဝဲဒၣ် Russia န့ၣ် အၢၣ်လီၤဝဲဒၣ်ကီၢ်လၢနခီပၤန့ၣ်ဒီး ဒ်သိး Egypt သ့ၣ်မတၤသ့ၣ်န့ၣ် တဲဝဲဒၣ်လၢ ပကအီထီၣ်ကျဲလၢပတၢ်ကဆှၢဝဲဒၣ်တၢ်အီၣ်တၢ်အီသ့ၣ် တၢ်ချံတၢ်သၣ်သ့ၣ်အဂ့ၤကတၢၢ်လီၤနီၤ. ဘၣ်ဆၣ်သနာ်က့န့ၣ်နီၤ တဲဝဲဒၣ်ချံတဘ့ၣ်လၢ်လၢ်လၢ အမ့ၢ်ဆှၢတၢ် အဟဲဃီၤမ့ၢ်ဂ့ၤ အဟးထီၣ်မ့ၢ်ဂ့ၤ ဖဲတၢ်လီၢ်လၢ Odesa အဝဲဒၣ် transportation တၢ်လီၢ်န့ၣ်နီၤ ချံကိးဘ့ၣ်ဒဲးန့ၣ် ကဘၣ်ဒိးစံးအသးန့ၣ်လီၤ. အဒၣ်အဝဲတမ့ၢ်လဲၤပူၤလဲၤကပၤဝဲတသ့ဘၣ်နီၤ. အဒိနီၤ တဲဝဲဒၣ်တၢ်မ့ၢ်ထံၣ်န့ၢ်ဘၣ်ဖုးချံတဘ့ၣ်လၢ်လၢ်လၢအတီအီၣ်ဟုၣ်ဝဲဒၣ် တၢ်စုတၢ်ကဝဲၤလၢဟဲတီအီၣ်ဟုၣ်န့ၢ် ဟဲတီဆှၢန့ၢ်ဝဲဒၣ် Ukraine န့ၣ်နီၤ တၢ်မ့ၢ်သ့ၣ်ညါဒ်န့ၣ် တဲဝဲဒၣ် မ့ၢ် Ukraine ဒ်န့ၣ် အတၢ်ကဘၣ်ကွၢ်ဆၢၣ်မဲာ်တၢ်န့ၣ် အါန့ၢ်ဒံးအလီၢ်န့ၣ်လီၤ. အဝဲန့ၣ် Russia တၢ်ဘၣ်ယိၣ်ဒီးအဝဲဒုးပလီၢ်စ့ၢ်ကီးဝဲဒၣ် ချံတဘ့ၣ်လၢ်လၢ်ဒီးတၢ်သိၣ်တၢ်သီလၢထုးထီၣ်ဝဲ ဒီးအဝဲထုးထီၣ်ဝဲပှၤကဘၣ်မၤထွဲ ဒီးဒ်သိးအီၤဒီးအစဲးလီၤမံၤလၢတဘၣ်ခးတၢ်ဘၣ်နာ်က့ အခးဃီတၢ် အပိၢ်စၢ်ယဲန့ၣ်မ့ၢ်နီၤ သုတယၤထံဂ့ၤ သုဆိကမိၣ်ပှၤကစၢ်ဆိကမိၣ်တယၤထံဂ့ၤဘၣ်လီၤနီၤ မ့ၢ်အကြၢးထဲလဲၣ်တကြၢးထဲလဲၣ်နီၤ တဲအီၤဒ်တဲဝဲဒၣ်လၢတခးလိၤလိၤဝဲဒၣ်တကံလိဒီး တမ့ၢ်တၢ်ဂ့ၤဘၣ် တကံလိတမ့ၢ်ဘၣ်နၤပှၤသ့ၣ် ကျိမ့ၢ်သီၣ်တကံလိပစံၣ်လီၤနီၤ စံၣ်စံၣ်လီၤ ပတလဲၤနီၣ်ချံဘၣ် ပနီတဘူၣ်ဘၣ်နီၤ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် အဝဲဒၣ်န့ၣ် အဃိသတးန့ၣ်ဒီး တမ့ၢ်တၢ်ဂ့ၤဘၣ်နီၤ ချံန့ၣ် တဲဝဲဒၣ်သးမ့ၢ်ချုးန့ၢ်လၢ မ့ၢ်တီဘၣ်ဖုးတၢ်စုဒီးဝဲဒီးမ့ၢ် Ukraine ဒ်န့ၣ် မုၢ်ထီၣ်တကပၤန့ၣ် ကဘၣ်ကွၢ်ဆၢၣ်မဲာ် နးန့ၢ်အလီၢ်နီၤလီၤ အိၣ်ထဲပှၤဘၣ်ပျံၤအီၤန့ၣ်လီၤနီၤ အဝဲဒၣ်တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်ဒီးအဂၤတခါန့ၣ်နီၤ Russia န့ၣ် ထီဘိန့ၣ် အဝဲတဲဝဲဒၣ်တဘျီလၢ်လၢ်လၢတၢ်ကစီၣ် မ့ၢ်တဲနီၤ အဝဲတဲဝဲထီဘိလီၤလၢ မၤဟးဂီၤဘၣ်ဝဲဒၣ် USA အကျိ HIMARS နီၤ လၢအဆှၢန့ၢ်ဝဲဒၣ် Ukraine တခါဃီ ပတဲန့ၣ်မး rocket ပူၤဃုဆူခါန့ၣ်မ့ၢ်နီၤ ခးတၢ်ယံၤခါန့ၣ် သးမၤဟးဂီၤဘၣ်ပှဲၤခိၣ်ပှဲၤခိၣ်ဒီးတဲဝဲထီဘိလီၤနီၤ ဘၣ်ဆၣ်ဒီးလၢအဂၤဂၤစ့ၢ်ကီးဒီးအိၣ်ဒီဒူၣ်နီၤ ဒ်သိးလၢအမဲရကၤဆှၢ howitzer မနုၤမတၤနီၤ ဘၣ်ဆၣ်သနာ်က့န့ၣ်နီၤ တဲဝဲဒၣ် အမ့မ့ၢ်လၢ Ukraine န့ၣ် အတၢ်တတူၢ်လိာ်ဝဲနီတဘျီဘၣ်လၢ အဝဲဒၣ် Russia တဲဝဲဒၣ်လၢ သးမၤဟးဂီၤဝဲဒၣ်ဆၢတၢ်ကဝဲၤလၢ အမဲရကၤဆှၢန့ၢ်အီၤ ကီၢ်မုၢ်နုာ်သၣ်ဆှၢန့ၣ်နာ်က့န့ၣ် Ukraine န့ၣ် တဲဖျါနီတဘျီဘၣ်နီၤ အတၢ်တတဲဖျါနီတဘျီဘၣ် အတဲဖျါဝဲတဘူၣ်ဘၣ်ဟီ မ့ၢ်ဒ်လဲၣ်ပနၢ်တပၢၢ်ဘၣ်နီၤ အသမၢဝဲထီဘိန့ၣ်လီၤ အနီၢ်ကီၢ်မ့မ့ၢ်လၢ Russia ပာ်ဒၣ်တဲထီဘိလီၤ သးမၤဟးဂီၤဘၣ် သးမၤဟးဂီၤဘၣ်ပှဲၤခိၣ်ပှဲၤခိၣ်နီၤ မနုၤမတၤ ထီဘိန့ၣ် အဝဲတဲဝဲဒၣ်လီၤနာ်က့ Ukraine ခီပၤဒီးတပာ်ဖျါနီတဘျီဘၣ်ဒီး တၢ်ကစီၣ်လၢအဂၤနာ်က့တ confirm ဝဲနီတဘျီစ့ၢ်ကီးဘၣ်နီၤ မ့ၢ်ဧါမ့ၢ်ဧါတမ့ၢ်ဧါ မ့ၢ် Russia ဒီးတဲမးမးလီၤနီၤ သးမၤဟးဂီၤဘၣ် ဒီးအါန့ၢ်န့ၣ်ဒီးစးထီၣ်လၢတၢ်ဒုးကဲထီၣ်ဒီးဖဲမုၢ်ထီၣ်ကလံၤထံးတခီပၤ ဖဲအံၤတၢ်ဒုးလၢအမၤသးကိၢ်ကိၢ်ဂီၤခဲန့ၣ်နီၤ တဲဝဲဒၣ် Russia တၢ်ကစီၣ်တခီပၤဟီဒ်န့ၣ်နီၤ အဝဲ Igor Konashenkov တဂၤဃီ ယတဲထီဘိလၢသုးခိၣ်ဒီမ့ၢ်ကးဂၤန့ၣ်နီၤ အဝဲတဲဝဲထီဘိလီၤလၢမၤန့ၢ်တဘျီညါအံၤန့ၣ်ဒီး သးမၤန့ၢ်ဝဲဒၣ် Ukraine, sorry, သးခးဟးဂီၤဝဲဒၣ် Ukraine တၢ်စုတၢ်ကဝဲၤပာ်တၢ်လီၢ်သ့ၣ်တဖၣ်န့ၣ်လီၤ တၢ်ဟဲဆှၢန့ၢ်အီၤန့ၣ်နီၤ အတီၤ 50 ညါန့ၣ်လီၤ. မ့ၢ်ဧါမ့ၢ်တမ့ၢ်ဧါဒီးယတီၤတဘၣ်ဘၣ် သးယတဲန့ၣ်လီၤ ဒီပုၢ်ဝဲၢ် တၢ်ကစီၣ်တဲဝဲဒ်န့ၣ်ဒီး ယတဲပိာ်ခံကန့ၣ်လီၤ. အတီၤ 50 ညါန့ၣ်လီၤ. ဒီးအဝဲဒၣ် မ့မ့ၢ်လၢ Ukraine န့ၣ်နီၤ တဘျီညါအံၤဟီဒ်န့ၣ် အတဲဝဲဒၣ်ဒ်အံၤ ခီဖျိသးလၢကီၢ်မုၢ်နုာ်သ့ၣ်တဖၣ်န့ၣ် ဟဲဆှၢန့ၢ်တၢ်စုတၢ်ကဝဲၤလၢအဒိၣ်ထီၣ်ဃၢထီၣ်န့ၣ် အါထီၣ်အါထီၣ် အဃိန့ၣ် အသးခုမးနီၤ အဝဲဒၣ် ကဲလဲၣ် တၢ်ဟ့ၣ်ဂံၢ်ဘါအီၤလၢတၢ်လီၢ်ခံအိၣ်အဃိန့ၣ် တဲဝဲဒၣ်လၢခဲခဲန့ၣ် ကျိသ့ၣ်တဖၣ်လၢခးတၢ်ယံၤ ကျိဖးဒိၣ်သ့ၣ်တဖၣ်လၢတၢ်ဆှၢန့ၢ်အီၤန့ၣ်နီၤ တဲဝဲဒၣ် ခီပညီန့ၣ် ခဲခဲန့ၣ် အဝဲသ့ၣ်ကတီၤထီၣ်သးလၢကက့ၤထီၣ်ကဒါက့ၤဝဲဒၣ်အတၢ်လီၢ်လၢ Kherson နီၤ မုၢ်ထီၣ်ကလံၤထံး ခဲခဲလၢ Kherson သ့ၣ်တဖၣ်န့ၣ် အဂီၢ်န့ၣ် အကတီၤထီၣ်သးလံနီၤ ကထီၣ်လီၤ. ဘၣ်မနုၤအဃိလဲၣ် က့ၤကွၢ်ဝဲဒၣ်ဃဲးဃဲးလၢတၢ်ဒုးကဲထီၣ်အသး လၢအဒိးန့ၢ်ဘၣ်ဝဲဒၣ်တၢ်စုတၢ်ကဝဲၤဃၢဝံၤလီၢ်ခံ ဒီးတဒိးန့ၢ်ဘၣ်ဝဲအဆၢကတီၢ်န့ၣ်နီၤ လၢအပူၤကွံာ်န့ၣ် တဲဝဲဒၣ်တနံၤတနံၤန့ၣ် Ukraine သုးန့ၣ်ဒၣ်တၢ်ဒုးန့ၣ်ကဲထီၣ်သးန့ၣ်သံန့ၣ် တဲဝဲဒၣ်တနံၤနံၤလၢ200 300 ဒီးဘၣ်ဒိဘၣ်ထံးဒီဒူၣ် ဘၣ်ဆၣ်န့ၣ် စးထီၣ်ဖဲအဝဲသ့ၣ်ဒုးတၢ်ဒီး စးထီၣ်သူဝဲဒၣ်တၢ်စုတၢ်ကဝဲၤလၢ အဝဲဒၣ်ကီၢ်မုၢ်နုာ် English ဆှၢန့ၢ်ဝဲဒၣ် မတၤလဲၣ် M2 မတၤလဲၣ်တခါဃီ rocket 12 ဆူနီၤ မ့ၢ်လၢအဝဲဒၣ် မ့မ့ၢ်လၢ အမဲရကၤဟီန့ၣ် HIMARS လၢ rocket ဃုဆူနီၤ ဘျီ howitzer တၢ်လၢဂၤဂၤကျိဖးဒိၣ်လၢအဂၤသ့ၣ်အိၣ်ဒီဒူၣ်ဒံး သူဝဲဒၣ်ဖီခိၣ်န့ၣ် တဲဝဲဒၣ်တဘျီညါအံၤဒီး Ukraine အတၢ်ဒုးန့ၣ် တဲဝဲဒၣ် အဒုးတၢ်န့ၣ် တဲဝဲဒၣ်အပှၤသံလီၤစှၤတစဲးဖိနီၤ အသုးသံလီၤစှၤတစဲးဖိ လၢအပူၤကွံာ်မ့ၢ်ဘၣ်သံလၢ 200 300 နာ်က့ တဘျီညါန့ၣ် တဘျီညါအံၤန့ၣ် စးထီၣ်ဖဲအဝဲသ့ၣ်သူဝဲဒၣ်စုတၢ်ကဝဲၤဃၢခါန့ၣ် အသုးန့ၣ်သံက့ၤလီၤ တဲဝဲဒၣ်တနံၤန့ၣ်မးန့ၣ် 30 ဘျဲၣ်ဘျဲၣ်နီၤ အဘၣ်ဒိနာ်က့န့ၣ် အိၣ်ဝဲဒၣ်ဖဲ အဝဲဒၣ်70 80 ယဲန့ၣ်လီၤမးနီၤ လၢအပူၤကွံာ်န့ၣ် အတၢ်ဘၣ်ဒိလၢအကယၤသံလၢအကယၤမးအဃိန့ၣ် ထိၣ်သတြီၤက့ၤဝဲဒၣ်လၢအပူၤကွံာ်တၢ်ဒုးတချုးလၢသူတၢ်သ့ၣ်တဖၣ်အံၤဝဲဒၣ် အဃိန့ၣ် ဒွးဝဲဒၣ်တယာ်ဝဲဒၣ်အဃိသတးန့ၣ်နီၤ ကထီၣ်န့ၢ်က့ၤဝဲဒၣ်အတၢ်လီၢ်လၢ Kherson လၢမုၢ်ထီၣ်ကလံၤထံးသ့ၣ်တဖၣ်လၢဝ့ၢ်တဖျၢၣ်တဖျၢၣ် အဂီၢ်ကက့ၤထီၣ်ဝဲဒၣ်ကဒါဒါန့ၣ် ဒွးဝဲဒၣ်လၢအတၢ်ကန့ၢ်မး အဃိန့ၣ် ခဲကနံၣ်န့ၣ် ကတီၤထီၣ်အသုးကတီၤထီၣ်အသးဒီး ကမၤကဒါက့ၤဝဲဒၣ်န့ၣ်လီၤ. ကတၢၢ်ကတၢၢ်တသ့နီတဘျီလၢၤဘၣ် ထီၣ်ဝံၤထီၣ်က့ၤနာ်က့ဒီး ထီၣ်ကံၣ်ထီၣ်ကံၣ်ဒီး တၢ်ဒုးဒ်5 လါလံနီၤ 5 လါတနံၤ 25 သီ 5 လါဒီး 1 သီလံနီၤ ဒီပုၢ်ဝဲၢ်နီၤ တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီး မ့မ့ၢ်လၢ တၢ်ကစီၣ်အဂၤတခါနီၤ ပကလဲၤတၢ်ကစီၣ်အဂၤတခါ ဘၣ်ဃးဒီး အမဲရကၤတစဲးဖိနီၤ ဒီပုၢ်ဝဲၢ် နကထံၣ်ဝဲဒၣ် ဘၣ်မဲာ်လီၤမုၢ်ဂၤတဂၤဟဲဃီၤနီၤ ကးဆ့ကၤဂီၤတဂၤအံၤနီၤ အဝဲဒၣ်မံၤလၢ Nancy Pelosi နီၤ အဝဲဒၣ်မ့ၢ်ဝဲဒၣ် ဘၣ်ဃးလၢပှၤမၤဝဲဒၣ်လၢ federal လၢထံရူၢ်ကီၢ်သဲး အခိၣ်ဖးဒိၣ်တဂၤနီၤ လၢအမဲရကၤန့ၣ် အခိၣ်ဖးဒိၣ်ကတၢၢ်တဂၤလၢအဝဲဒၣ် တအါသီဘၣ်န့ၣ် အကလဲၤလီၤအိၣ်သကိးဝဲဒၣ် Taiwan နီၤ danger ဒိၣ်မး ဒီပုၢ်ဝဲၢ်နီၤ အဝဲဒၣ် Joe Biden န့ၣ်ကတဲစ့ၢ်ကီးဝဲဒၣ်လၢ အတမ့ၢ်ဝဲဒၣ်တၢ်ဆၢကတီၢ်လၢအဂ့ၤခဲကဲလၢနကဘၣ်လဲၤလီၤအိၣ်သကိးဝဲဒၣ် Taiwan ဘၣ်နီၤ အမၤတၢ်ကူၣ်သ့န့ၣ် ယနၢ်တပၢၢ်က့ဘၣ် ဒီးတအါသီဘၣ်န့ၣ်က့န့ၣ် အဝဲဒၣ် Joe Biden န့ၣ် ကတဲသကိးဝဲဒၣ်ဒီး Xi Jinping လၢအမ့ၢ်ဝဲဒၣ်တရူးအကီၢ်ခိၣ် ဘၣ်ဃးလၢမုၢ်ကျိၤဝဲၤကွာ်ခဲခဲအံၤ ဘၣ်ဝဲလၢတၢ်စ့ပှ့ၤထီၣ်စ့ပှ့ၤလီၤ မ့ၢ်မနုၤန့ၣ်လဲၣ် စ့ပှ့ၤထီၣ်စ့ပှ့ၤလီၤ တၢ်ဘၣ်ဒိဘၣ်ထံးအဖီခိၣ်န့ၣ်နီၤ တၢ်ဘၣ်မနုၤဃိလၢတၢ်အမဲရကၤဒီးအမၤစံးဘှဲယဲဒီးတရူးမးနီၤ တၢ်ဖိတၢ်လံၤ import မ့ၢ်ဝဲ import တၢ်ဖိတၢ်လံၤဟဲနုာ်သ့ၣ်တဖၣ်န့ၣ် အါတက့ၢ်လၢအမဲရကၤလီၤနီၤ ပမ့ၢ်အိၣ်ပတဲကီး တရူးတၢ်ဖိတၢ်လံၤတဂ့ၤဘၣ် နာ်က့ဒီးတရူးတၢ်ဖိတၢ်လံၤန့ၣ် အဝဲအိၣ်ဝဲဒၣ်လၢအ standard ဘၣ်နီၤ အ step by step နီၤ အိၣ်လၢပတီၢ်ဒီးပတီၢ်ယဲနီၤ လၢညါကျါဒီးအပှ့ၤဘၣ်လၢအဂ့ၤကျါဒီးတၢ်ပှ့ၤထီၣ်ယဲမၤဝဲဒၣ်ယဲန့ၣ် ဒီးနကွၢ်စၢ်ဝဲဃဲးဃဲးလီၤဒီး နမ့ၢ်ထံၣ်ဝဲဒၣ်တၢ်ဖိတၢ်လံၤတခါခါန့ၣ် အ make in China လဲၣ်လဲၣ်နီၤ ပသူဝဲဒၣ်တၢ်သ့ၣ်တဖၣ်န့ၣ်နီၤ အဝဲဒၣ် နပီၢ်ထံၣ်ကြီဝဲဒၣ်လၢအဝဲ make in America န့ၣ် အိၣ်စှၤလီၤ မ့ၢ်ကဲထီၣ် make in America တယၤ နကွၢ်ဃီၤပှ့ၤန့ၣ် နကွၢ်တဘူၣ်ယဘၣ်နီၤ အဃိန့ၣ် ပတၢ်အိၣ်သး လူမျိုးပေါင်းစုံ ပဟဲစံၣ်လၢပှၤထံပှၤကီၢ်ဒီး ပသူလီၤ make in China လီၤ ယတဲတၢ်ဃါအဝဲလၢဘီၣ်ချၢကဲက့ၤဝဲန့ၣ်လၢဘီၣ်ပူၤကဲနီၤ ဒီးအဝဲဒၣ် Nancy Pelosi န့ၣ် တအါသီဘၣ်န့ၣ် ကလဲၤလီၤအိၣ်သကိးဝဲဒၣ် Taiwan သပှၢ်တၢၢ်န့ၣ်လီၤ မုၢ်ဂၤတဂၤန့ၣ်နီၤ မုၢ်ဂၤလၢအဂီၤဟဲဖျါထီၣ်မုၢ်ကဂၤန့ၣ်နီၤ အဝဲဒၣ်မ့ၢ်ဝဲဒၣ်ခိၣ်နၢ်ဖးဒိၣ်တဂၤလၢအမဲရကၤမ့ၢ် ဒီးဖဲဖဲန့ၣ်နီၤ တရူးနီၤ အဝဲတၢ်တဂၤအံၤအမံၤနီၤ ကဲလၢယသးပ့ၤနီၣ်လံ ဝၤအံၣ်ဧါ တၢ်တဂၤအံၤ အဝဲမၤတၢ်ဘၣ်ဃးလၢ သုးတကပၤစ့ၢ်ကီးနီၤ လၢတရူးခီပၤန့ၣ် အဝဲန့ၣ် မုၢ်ဂၤတဂၤအံၤနီၤ ကလဲၤအိၣ်သကိး အဝဲနၢ်ဟူဝဲဒၣ်ဘျီန့ၣ် တဲလီၤကဒီးဝဲလၢတၢ်ကစီၣ်လံ အတဲလီၤထီဘိလီၤ အဝဲတရူး အဝဲဒၣ်တရူးန့ၣ် တဲလီၤတၢ်ကစီၣ်ထီဘိလီၤ ဘၣ်ဃးလၢ အမဲရကၤဒီးတရူးဒီး Taiwan တဘ့ၣ်န့ၣ် ဒီယုၢ်လီၤနီၤ တဲလီၤကဒီးဝဲလံ တဲဝဲဒၣ်လၢခီပညီတကမၣ်ဘၣ် တၢ်ကစီၣ်သ့ၣ်တဖၣ်တဲဝဲဒၣ်လၢ အဝဲဒၣ်အမဲရကၤန့ၣ် မ့ၢ်တကနၣ်စ့ၢ်ကီးတရူး အတၢ်ဘၣ်မ့ၢ်လဲၤလုၢ်ကိလုၢ်ကပၤ line မ့ၢ်နီၤ တၢ်ဝဲကျဲသ့ၣ်တဖၣ်န့ၣ်ဒီး အဝဲဒၣ် သးကမၤသပှၢ်ကတၢၢ်လီၤနီၤ သးကမၤဆၢသပှၢ်ကတၢၢ်လၢန့ၣ် တမ့ၢ်တၢ်တဲလိာ်ကွဲဘၣ် အတၢ်တဂၤအံၤမ့ၢ်နီၤ အဝဲဒၣ်တရူးအခိၣ်ဂၤအံၤနီၤ တဲဝဲဒၣ်သးကမၤဆၢသပှၢ်တၢၢ်လီၤနီၤ ခဲခဲအံၤန့ၣ်နီၤ အဝဲဒၣ်တဲဝဲဒၣ်ဒ်အံၤ ခီပညီ တၢ်လီၢ်သ့ၣ်တဖၣ်လၢ အကဲဝဲဒၣ် ပိၢ်သၣ်ဒ်သိးလၢအမဲရကၤန့ၣ် အဝဲလဲၤတလၢအတၢ်ကျိၤ အတဘၣ်သးဝဲဘၣ်မ့ၢ် ဒ်သိးယတဲထီဘိလီၤမ့ၢ် အတဘၣ်သးဝဲဒၣ်လၢပှၤတလဲၤဂီၤစုဂီၤခီၣ်ဘၣ် ပှၤကလဲၤထီဘိဝဲဒၣ် Taiwan တဘ့ၣ်န့ၣ်ဘၣ်န့ၣ်ဒီး ထံၣ်ဝဲဒၣ်ဒ်န့ၣ်ဒီး တၢ်အိၣ်သးန့ၣ် တစဲးဘၣ်ဒီး တဲဝဲဒၣ်မ့ၢ်အမဲရကၤဒီး အတၢ်မ့ၢ်တကနၣ်ဝဲဒၣ် တၢ်ဘၣ်ဒီး မ့ၢ်လဲၤဝဲဒၣ်ဒ်သိးအတၢ်ဘၣ်သးဒ်ခံဒ်ခံဒ် တၢ်ကပိာ်ထွဲထီၣ်အခံဒီး အကထံၣ်ဘၣ်ဝဲဒီး အကဘၣ်ဟံးဝဲဒၣ်မူဒါန့ၣ်လီၤ. တမ့ၢ်တဲလိာ်ကွဲဘၣ်နီၤ တဲတပှၢ်တၢၢ်လီၤနီၤ အဝဲသ့ၣ်တဲပှၢ်တၢၢ်လီၤ. ပမၤဒ်အံၤန့ၣ်လၢပနီၢ် ပဒီသဒၢလီၤဝဲဒၣ်ပကစၢ်ထံကီၢ် ပကစၢ်တၢ်လီၢ်တၢ်ကျဲဒၣ်ဝဲ ပကစၢ်ဘီမုၢ်ဒၣ်ဝဲန့ၣ်လီၤ. ကနၣ်ဒီးဘၣ်က့ၤ တကးတဘၣ်လၢၤက့ဘၣ် နတၢ်မၤသးဒ်န့ၣ် ဒီးပကကွၢ်ဒီးထံၣ်ဒီးနီၤ မ့ၢ်အကမၤသးကဲလဲၣ် အဝဲဒၣ်မုၢ်ဂၤန့ၣ် ကလဲၤလီၤတကလဲၤလီၤ နကဖျဲးတဖျဲးဝဲလီၤတံၢ်လံ ဖျဲးဝဲလၢညါတဘျီလံ ဒီးလဲၤဝဲ အဝဲတကဲထီၣ်ဘၣ်ဟဲက့ၤ ဒီးကလဲၤဒီးအသီတဘျီ ဒီးပကလဲၤတၢ်ကစီၣ်အဂၤတခါ လၢတရူးနီၤ တရူးဝဲလဲၣ် sorry အဝဲအမဲရကၤန့ၣ် ခဲခဲအံၤန့ၣ် အမဲရကၤန့ၣ်နီၤ စးထီၣ်ဒုးလိဒီးအသးတၢ်လၢ ဒီး South Korea တမ့ၢ် North Korea ဘၣ်နီၤ လၢအကဲ democracy ကီၢ်တဘ့ၣ်န့ၣ် လၢပီၣ်လဲၣ်လၢ အကဲဝဲဒၣ်ပီၣ်လဲၣ်တခါန့ၣ် အကဲ Korea အပီၣ်လဲၣ်ဘၣ်ဆၣ်သနာ်က့ တၢ်လီၢ်လၢအဝဲသ့ၣ်လဲၤခးလိအသးတၢ်လီၢ်တတီၤန့ၣ်ဒၣ် အတၢ်အိၣ်ကဒီးဝဲဒၣ်လၢ North Korea ဒီး South Korea အဆၢဖဲန့ၣ်ကဒီး အမၤတၢ်တခါန့ၣ် သ့သ့ဘၣ်ဘၣ်လၢ အဃိသတးန့ၣ်ဒီး North Korea န့ၣ် အိၣ်တသ့ဘၣ်နီၤ အဝဲသးကိၢ်သးဂီၤတၢ်က့ၤ ဒီးအတၢ်ဆါမဲာ်ဘၣ်အီၤက့ၤနီၤ တူၢ်ဝဲတသ့ဘၣ် ဒီးတဲဝဲဒၣ်တၢ်ခးလိသးတၢ် တၢ်ဒုးလိသးတၢ်တဘျီညါအံၤန့ၣ်နီၤ တဲဝဲဒၣ် အိၣ်ဝဲဒၣ်ဒီး သူဝဲဒၣ် helicopter, helicopter တခါန့ၣ် တမ့ၢ် helicopter ယိၤ helicopter လၢခးတၢ်အိၣ်တရၢမ့ၢ်နီၤ helicopter န့ၣ် ပကွၢ်မ့ၢ်အိၣ်ဒီးအယိယိတခါနီၤ ဘျီအိၣ်ဒီးအဝဲလၢ helicopter လၢအခးတၢ်ဒီးအိၣ်တဒူၣ် နကွၢ်ဆွံလီၤဝဲကျိချံန့ၣ်နီၤ သုကွၢ်ဝဲဒၣ်ဖဲန့ၣ်န့ၣ်နီၤ တၢ်ဂီၤဟဲဖျါထီၣ်ညီဘၣ်မဲာ်နီၤ အတဲဝဲဒၣ်က့ၤန့ၣ် မ့ၢ်ခီမ့ၢ်လဲၤခးလိသးတၢ်ဖဲဖဲန့ၣ်ဒီး ခးဝဲဒၣ်န့ၣ် ဘူးဒိၣ်မး တဲဝဲဒၣ်လၢအပူၤကွံာ် နကွၢ်စၢၤဝဲသုးသ့ၣ်တဖၣ်အံၤနီၤ အံၤ လဲၤလံနထံၣ် တီဒိၣ်ထီၣ်ထၢ ဒီးတဲဝဲဒၣ်လၢအပူၤကွံာ်န့ၣ် အဝဲသ့ၣ်ခးလိသးတၢ်န့ၣ် လၢ2019 ဒီးတုၤလၢခဲခဲန့ၣ် အဝဲသ့ၣ်ခးလိသးတသူဝဲဒၣ် ကျိချံနီၢ်ကီၢ် တၢ်စုတၢ်ဝဲၤနီၢ်ကီၢ်ဘၣ်လၢညါန့ၣ် မၤကမၤဝဲလၢအတူၢ်ဝဲသ့ၣ်တၢ်ဖိစၢ်န့ၣ်နီၤ အဝဲသ့ၣ်ကတ့ထီၣ်ဝဲဒၣ်လၢပှၤလီၤ train အဂီၢ်လီၤဆီဆီ ဘၣ်ဆၣ်သနာ်က့န့ၣ် တဘျီညါအံၤန့ၣ် တၢ်ဒုးလိတၢ်န့ၣ် သူဝဲဒၣ် helicopter လၢအနီၢ်ကီၢ် သူဝဲဒၣ်ကျိချံလၢအနီၢ်ကီၢ် ဘူးဘၣ်ဘူးဘၣ်နီၤ ကဒံကယံကယၢ်ပာ်ဖဲန့ၣ်နီၤ ဒီးမၤသးယဲန့ၣ်နီၤ ကထူၣ်ဘးလီၤ ဖဲန့ၣ်ဒီး အဝဲဒၣ် North Korea ခ့ကၠီအူန့ၣ် အိၣ်တသ့ဘၣ်နီၤ ကွၢ်ဝဲတၢ်တဘၣ်ဘၣ်မဲာ်ဘၣ် ဒီးအဝဲဒၣ်တၢ်မၤသးဒ်န့ၣ်လီၤ ဒီးတအါသီ ခဲကတလါစးထီၣ်13သီတုၤလၢပှဲၤသီကဒီးလဲၣ်န့ၣ် အဝဲဒၣ်တၢ်ဒုးလိသးကအိၣ်ကဒီးအသီတဝီ ဖဲလၢ Indonesia Pacific ဖဲန့ၣ်နီၤ တမ့ၢ်ဘၣ်, ဖဲဖဲန့ၣ်လီၤ အဝဲ က join ဝဲဒၣ်အမဲရကၤသုးနီၤ Indonesia သုးကီၢ် 12 ဘ့ၣ် ပာ်ဖှိၣ်သးခဲကတလါန့ၣ်လီၤ ကလဲၤဒုးလိကဒီးအသးတၢ်ဖဲဖဲန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်ဒီး အတရူးနာ်က့တဲစ့ၢ်ကီးဝဲဒၣ်တၢ်လီၢ်ဖဲဖဲလၢတရူးအပီၣ်လဲၣ်ကလံၤထံးတခီပၤန့ၣ်မ့ၢ် အဝဲဘူးလိာ်သးန့ၣ်ဧါ, အတကဲအဘူးလိာ်သးလီၤလၢတခီပၤန့ၣ်နီၤ, တဲဝဲဒၣ်တၢ်လီၢ်သ့ၣ်တဖၣ်န့ၣ် အတမ့ၢ်တၢ်လီၢ်လၢ အဝဲဒၣ်ပလဲၤ ပှၤလၢအပြၢလိာ်သးအဘီမုၢ်နီၤ ပှၤလၢအထီဒါလိာ်သးလၢန့ၣ် ကဘၣ်ဟဲမၤလိအသး ကဘၣ်ဟဲပျးထီၣ်အစိကမီၤ အလီၢ်ကျဲတမ့ၢ်ဘၣ်နီၤ တဲဝဲဒၣ် တမ့ၢ်တၢ်လီၢ်လၢပကဘၣ်ဟဲပျးလီၤပကွဲးတမ့ၢ်ဘၣ်နီၤ အကဲဝဲဒၣ်တၢ်လီၢ်လၢအဘၣ်ထွဲဘၣ်ဃးဒီးတရူးတၢ်လီၢ် တရူးဒီးအ cover တၢ်ဒီဒူၣ်ဒီထၢနီၤ တၢ်လီၢ်ပီၣ်လဲၣ်ကၢၢ်ခိၣ်တရၢန့ၣ်နီၤ အဃိန့ၣ် အဝဲတဘၣ်လိာ်သးနီတဘျီဘၣ်နီၤ အဝဲအ့ၣ်လိာ်သးဒီယုၢ် နတၢ်လီၢ်ယတၢ်လီၢ် လၢနလဲၤဆွံလိာ်သး မ့မ့ၢ်နတၢ်လီၢ်ဘၣ်လဲၤမၤဝဲဒၣ်နလဲၤဂီၤစုဂီၤခီအိၣ်ဒီးတဒူၣ်ဒီး အဃိန့ၣ်တယာ်တဘၣ်လၢၤဘၣ် ဟီၣ်ခိၣ်ချၢအံၤနီၤ ဒီပုၢ်ဝဲၢ် တၢ်မၤအသးဒ်န့ၣ်လီၤဒီး ခီဖျိသးလၢတၢ်ဒုးလိာ်သးတၢ်ခးလိာ်သးသ့ၣ်တဖၣ်န့ၣ် အဖီခိၣ်န့ၣ်ဒီး အဝဲဒၣ်လၢ Taiwan တနံၤညါအံၤနီၤ လၢပအိၣ်တနံၤညါမ့ၢ် ဖဲယကွၢ်တၢ်ကစီၣ်န့ၣ် တဲဝဲဒၣ်ဖဲ 25 သီလၢန့ၣ်တခီပၤမ့ၢ်နီၤ လၢမုၢ်ထီၣ် 25 သီတခီပၤ မုၢ်ဃ့ၢ်လီၤတနၣ်ရံၣ်ဘျဲၣ်ဖဲဖဲန့ၣ်လၢ Taiwan န့ၣ်နီၤ အဝဲဒၣ် siren နီၤ တၢ်သီၣ်ဒ်သိးမုၢ်ကပိာ်လိၤဒီး တၢ်ဒုးမ့ၢ်ကဲထီၣ်အဝဲ ယမ့ၣ်အူသီၣ်တခါန့ၣ်မ့ၢ်နီၤ အဝဲသီၣ်ထီၣ်ဒ်သိးလၢပှၤထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်အိၣ်ကဒုအိၣ်စံၣ်သးလၢတၢ်ပူၤလၢ building အဖီလာ်လၢ basement မတၤသ့ၣ် ဘၣ်မနုၤအဃိလဲၣ် ဘၣ်ယိၣ်ဝဲဒၣ်လၢတၢ်ဒုးလိာ်သးသ့ၣ်တဖၣ်န့ၣ် ကဲထီၣ်တၢ် danger လၢအဝဲသ့ၣ်အဂီၢ်ယမ့ၢ်နီၤ အဃိန့ၣ် အဝဲဒၣ်ပှၤ siren ဟါန့ၣ် အိးထီၣ်ဘျီဒ်န့ၣ် မ့ၣ်အူဟါန့ၣ် ကိးထီၣ်ဘျီဒ်န့ၣ် အဝဲသ့ၣ်ဘၣ်စံၣ်အိၣ်ခူသူၣ်ပာ်စၢၤ တတဲာ်တတီၤလၢ ဆဲးသ့ၣ်တဖၣ်န့ၣ် ပံး restaurant သ့ၣ်တဖၣ်န့ၣ် ပံးနီၤ အဝဲဒၣ်လၢအမံးနံး 30 တီၢ်ပူၤန့ၣ်လီၤ. တုၤလၢလီၢ်ခံဒီးမ့ၣ်အူမ့ၢ်က့ၤကိးထီၣ်ဒၣ်လီၤဒီး အဝဲသ့ၣ်န့ၣ် ပှၤပျဲဟးထီၣ်က့ၤဒီးလၢ တဘၣ်အိၣ်ခူသူၣ်လၢၤဘၣ်မ့ၢ်နီၤ ဖဲအမံးနံး 30 တီၢ်ပူၤန့ၣ် အဝဲသ့ၣ်ဘၣ်အိၣ်ခူသူၣ်ဘၣ်မနုၤအဃိလဲၣ် တၢ် danger အဂီၢ်နီၤ safety အဂီၢ် တမ့ၢ် danger အဂီၢ်ဘၣ် တဲတၢ်ကမၣ် safety အဂီၢ်န့ၣ် ကဘၣ်အိၣ်ထံခူသူၣ်သးန့ၣ်လီၤ. အဃိန့ၣ် တၢ်မၤသးလၢ မုၢ်ဟးထီၣ်တနံၤန့ၣ်နီၤ တၢ်ကစီၣ် 25 သီနံၤန့ၣ် တၢ်ပိာ်ထွဲဘၣ်ဃးထံကီၢ်ဂၤနီၤ မ့ၢ်အမဲရကၤ မ့ၢ်မုၢ်ထီၣ်မုၢ်နွံဖဲန့ၣ် စိပြးနီၤ အဝဲပိာ်ထွဲသး သုကွၢ်ဒၣ်တၢ်ဂီၤဟဲဖျါထီၣ်ခဲအံၤန့ၣ် အဝဲဒၣ်လဲၤစံၣ်န့ၣ် ပှၤမၢစံၣ်အိၣ်ပာ်စၢၤလၢ တၢ်ဖီလာ်လၢ basement လၢလံာ်မ့ၣ်အူတိၤတၢ်တိၤတတဲာ်တတီၤနီၤ ဖဲလၢတၢ်ဒုးလိာ်သးကျိသီၣ်ဝါသီၣ်တၢ် အဝဲသ့ၣ်သူဝဲဒၣ်ကျိနီၢ်ကီၢ်မ့ၢ်နီၤ အဃိန့ၣ် အဝဲဒၣ်လၢ safety အဂီၢ်န့ၣ်နီၤ ပှၤမၢအဝဲသ့ၣ်ဒီသဒၢအသးဒ်န့ၣ်လီၤ. တနံၤညါန့ၣ် တၢ်ကစီၣ်အိၣ်ပှဲၤန့ၣ်လီၤနီၤ ဒီပုၢ်ဝဲၢ် တဲန့ၢ်လိာ်သးပာ်စၢၤပှဲၤလီၤ ခဲမုၢ်ဆ့ၣ်မး ပှဲၤအံၤနာ်က့အိၣ်ညါ 17 မံးနံးညါအံၤတဲဒၣ်ဟါနီၤ. Hello, hello everyone, good morning နီၤ အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဝဲၢ် ပကထံၣ်လိာ်သးလၢခဲမုၢ်ဆ့ၣ်တၢ်ကစီၣ်မ့ၢ် update သး မ့ၢ်လီၤဆီဒီးပိာ်ထွဲသးဒီး ပကဟဲတဲန့ၢ်လိာ်သးန့ၣ်လီၤ. စံးဘျုးဘၣ်မိၢ်ပၢ်ဒီပုၢ်ဝဲၢ် သရၣ်သမါလၢဒိကနၣ်တၢ်ကစီၣ်ကိးဂၤဒဲး အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲနီၤ ဟါလၢယနၤလၢ